ကဲ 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 သမူသကိး, ယဆိကမိၣ်တနံၤညါအံၤ ကကါအီၣ်ဂ့ၤယဖိဖံစး, ဃုအီၣ်ဖံစးမး, ကါအီၣ်ဂ့ၤဖံစး, ကါအီၣ်ဂ့ၤမ့ၢ်ဝံၤလီၤဒီး ယဆိကမိၣ်ယကမၤအီၣ် ส้มตำ ယကသွဲၣ်လီၤကိးကံသၣ်မး, အဃိန့ၣ် ခိးကွၢ်ဘၣ်နီၤ, အဝဲခဲခဲယကကါထီၣ်ဆိန့ၢ်ယဖိဖံစးတစဲးဖိ, ဖံစး အီၣ်ဝဲဝံၣ်မး, အဃိန့ၣ် အဝဲကကါထီၣ်န့ၢ်အဝံၤဘျီန့ၣ် ယကသွဲၣ်လီၤကိးကံသၣ်, ဘျီဒီးယကမၤအီၣ် ส้มตำ အဝဲခိးကွၢ်ဒီးလၢယမ့ၢ်သွဲၣ်လီၤကိးကံသၣ် ဘျီဒီးယကမၤအီၣ် ส้มตำ နီၤ. ကဲ ကဲ ဒီပုၢ်ဒီဝဲၢ်နီၤ, ကဲ စးထီၣ်ကွၢ်ကိးကံသၣ်ဘ့ၣ်လံနီၤ, စးထီၣ်ကွၢ်လံ, ကွၢ်ဘၣ်ဒီးနီၤ, မ့ၢ်မၤအီၣ် ส้มตำ မ့ၢ်ကဝံၣ်ဧါ ကဆၢသ့ၣ်ညါလီၤ, မ့ၢ်အီၣ်ကမၤလၢလဲၤတဲလီၤ, တမၤအီၣ် ဘၣ်တ ယမၤအီၣ်တဘၣ်ဘၣ်, ယကွၢ်လၢပှၤမၤအီၣ်ဝဲ, ပှၤအီၣ်ဝဲန့ၣ် ကွၢ်ဝံၣ်မး, ဝဲန့ၣ်ဆၢမၤမၤအီၣ်စးဘၣ်မ့ၢ် ကဝံၣ်ယါမး. ကိးကံသၣ်ဒီး ယတိၢ်ဒိၣ်ယဲဒၣ်လံ. ဖိနီၤ နမၤအီၣ်ဘၣ်ယၤ, နမၤအီၣ်ဘၣ်, You don't know? Yeah. But I think I should peel the skin off. နမၤ skin အီၣ်န့ၣ်, မၤသ့ယၤဘၣ်ဒၣ်. Okay, try နီၤ. Okay, ဘၣ်ကွၢ်တကဲလံ. ဘၣ်ဟ့ၣ်ကွၢ်နီၤ ဟ့ၣ်ကွၢ်နီၤ. မၤဘၣ်ဘျီယၤအံၤ, တၢ်ခါကိးဝဲယၤလဲၣ်. The English. Is it a cucumber? No, cucumber ဘၣ်. နတသ့ၣ်ညါဒံးဧါ. I don't know what it's called. Can you say it to me in Karen? ကိးကံသၣ်. ကိးကံသၣ်. တကွံသ့ၣ်သၣ်, ကိးကံသၣ်န့ၣ်မ့ၢ်ပယီၤ. I don't know how to say that in English, but English ဒီး နတလဲၤပှ့ၤအီၣ်ဘၣ်နီတဘျီ, အီၣ်ဘၣ်မးမး. နဘၣ်ကွၢ်ယၤ နဲကွၢ်ဒံး, ကွၢ်ယၤနၤဘၣ်, ကွၢ်, ယဖိမုၣ်ကကွၢ်ဝဲမး ကဒိးနၤဒၣ်မူဒံး, ကွၢ်ဒံး, ကွၢ်နကွၢ်ဘျး. နကွၢ်တၢ်တသ့ဧါ, ကွၢ်ဒံး. နကွၢ်တသ့ဧါဘၣ်ဒၣ်. Okay, ယကကွၢ်က့ၤနီၤ ဒီပုၢ်ဒီဝဲၢ်နီၤ. Okay, ကွၢ်လၢကွၢ်မ့ၢ်ဝံၤ, ယကွၢ်အဘ့ၣ်မ့ၢ်ဝံၤလီၤ ယမ့ၢ်ကွၢ်ပြံလီၤဝံၤလီၤ ယမ့ၢ်သိးမး ယကဒိးနဲၣ်ပၠးဒီးသုတဝါဒီးနီၤ. Okay, ခိးကွၢ်ဒီးခါဆူညါနီၤ. Okay. ကဲဒီပုၢ်ဒီဝဲၢ် ပကွၢ်ဘ့ၣ်ဝံၤလံနီၤ, ကွၢ်ဘ့ၣ်ဝံၤလီၤန့ၣ် ပကကိးသ့ၣ်ဖးလီၤလီၤနီၤ, ပကိးသ့ၣ်ဖးအီၤဘျီဒီး ပကထုးတၢ်ကးချံ, ဝဲဘၣ်ပကကွၢ်ပြံလီၤ. ကိးသ့ၣ်ဖးလီၤလံ. Let's see the inside. Inside, inside. ဘၣ်ထုးတၢ်ကးချံမး, မ့မ့ၢ်ကွၢ်မ့ၢ်ဖျိလီၤ အဝဲမ့ၢ်လီၤဃိဒီးချံလီၤ, ကွၢ်တၢ်ကးချံ. That's the seeds. ကိးကံသၣ်လၢဘီလံ. Papaya, papaya, papaya. ကဲ ပမၤကၤချံဝံၤလံနီၤ, မၤကၤချံဝံၤလီၤန့ၣ် ပကသံဃၢၤ, သံဃၢၤမ့ၢ်ဝံၤလီၤဒီး ပကကွၢ်လီၤလီၤ. Can we plant these? ချ့ဘၣ်ဝဲဒၣ်တၢ်ဂၤန့ၣ်, မၤချ့မး. But why? ကဲ, ပကလဲၤသ့ၣ်ဃၢၤနီၤ, သ့ၣ်ဃၢၤမ့ၢ်ဝံၤမး ပမ့ၢ်ကွၢ်လီၤမး ပကဒံးနဲၣ်ဒီးနၤ သးဝါလီၤနီၤ ဒီပုၢ်ဒီဝဲၢ်နီၤ. Okay ပကပာ်ကတၢၢ်တၢ်အိၣ်မူဖဲအံၤနီၤ. Okay ဒီပုၢ်ဒီဝဲၢ်သ့ၣ်နီၤ, ပသ့ၣ်ဃၢၤဝံၤလံခဲခဲအံၤ, သ့ၣ်ဃၢၤဝံၤဘျီဒီး ပကကွၢ်လီၤနီၤ, အဝဲပကကွၢ်ပြံလီၤဘၣ်. ကွၢ်ပြံလီၤ, ကွၢ်ပြံလီၤ ပကမၤအီၣ်စိၣ်မတၤမး, မၤသးမ့ၢ်ကဲထီၣ်ယၤလဲၣ် ဝံယၤဆဲးသ့ၣ်ညါဘၣ်, တမၤဘၣ်နီတဘျီယဲ, စိၣ်မတၤ, မ့ၢ်မၤကဘၣ်ယၤ, မ့ၢ်ဘၣ်မၤတၢ်မတၤဒုမတၤဒုတဲတဘၣ်လဲၣ်. I kinda messed up a little. ယမၤသးတကဲလီၤ. Okay ကွၢ်လီၤန့ၢ်တဘျုးလံက့ၤ, ကွၢ်လီၤလၢကွၢ်စးဘျးမ့ၢ်မၤအီၣ်ကဲထီၣ်သးယလဲၣ်သ့ၣ်ညါဘၣ်, မၤတဘၣ်ဘၣ်ယဲ မၤအီၣ် I made it times three. မၤတၢ်တဘၣ်ယဲ, ဘၣ်ကွၢ်လီၤပာ်လီၤ. ထံၣ်လီၤလၢ, ပကအိၣ်ဃီဒံးနီၤ ပတၢ်ဖံးသးမံဒံးဘၣ်နီၤ ပတၢ်နီၤ. ယပၢ်ပာ်ဖံးသးအကဲယအီၣ်ဝံၤ. Olivia, I thought I told you to go away. ပကကွၢ်တ့ၢ်ဘၣ်ပတၢ်. Okay နီၤ ဒီပုၢ်ဒီဝဲၢ်နီၤ ခိးကွၢ်ဒီးခါဆူညါနီၤ အဝဲပကွၢ်လီၤမ့ၢ်ဝံၤဘျီပသိး, ပမ့ၢ်မၤလီၤတၢ် ပသ့ၣ်ညါမတၤမတၤ ပဒိးန့ၢ်သုကဲးကဲးနီၤ. အဃိန့ၣ် ပပာ်ပတုာ်ဆိဘၣ်က့ၤတၢ်အိၣ်မူထဲထဲနီၤ. Okay. ယဖိမုၣ်တဲသးအဲၣ်ဒိးကွၢ် ယမ့ၢ်ယပျဲကွၢ်စါဒံး ကွၢ်စါဘျး, ကွၢ်လီၤဒံး, ကွၢ်လၢ, အနုနု, တဲနသးမၤဒီး, ဘၣ်နစုနီၤ, မၤသ့ မၤမုာ်နီၢ်သ့. ဘၣ်နစုနီၤ, ဘၣ်နစု ဘၣ်အီၣ်ဒီးနစုလၢဝဲသ့ၣ်, This is, how do you do this? Oh, I'm 8 years old. I don't know how to even do this. နီၢ်ဖးဒိၣ်ဖိလံ ကွၢ်တၢ်တဘၣ်ဒံးဘၣ်, မၤတၢ်ယလဲၣ်ဖိနီၤ, မၤတၢ်ယလဲၣ်ဘၣ်, နဒုးဘၣ်, ဖီမံၤမံၤဒံးဘၣ်, ကွၢ်မုာ်နီၢ်သ့, ဘၣ်တစုလံယၤန့ၣ်, No, it's not. အိၣ်န့ၣ် နုာ်လံန့ၣ်ယၤန့ၣ်, အိၣ်န့ၣ်မီၢ်န့ၣ်, အံၤမီၢ်အံၤ နုာ်လံယၤ, အံၤကွၢ်ဘၣ်တစုနုာ်လံ, အံၤ, အံၤ, မ့ၢ်နီၤ, Okay နကွၢ်မ့ၢ်သ့ဘၣ်အံၤ ပပၢ်ကကွၢ်က့ၤ ပပၢ်ကွၢ်ဝံၤက့ၤ, Okay နဒီပုၢ်ဒီဝဲၢ် ယကကွၢ်ဝံၤနီၤ, ယကွၢ်မ့ၢ်ဝံၤမး ယမ့ၢ်မၤလီၤဃါလီၤမး ယကဒိးနဲၣ်ပျးဒီးသုသးဝါလီၤနီၤ, Okay ခိးကွၢ်ဒီးခါဆူညါနီၤ, ကဲဝဲပကွၢ်ဝံၤလံနီၤ, ယအိၣ်က့ၤလီၤလၢပကဘၣ်သိၣ်ကဘၣ်တိၢ်ဝဲလီၤနီၤ, တမူတကိးနီၤ, Okay နီၤ, ခဲခဲအံၤ, ယမါဝဲကတဲာ်ကတီၤလီၤပာ်ဝဲ, တၢ်မူသူမူသးလၢကတိၢ်ဝဲမးနီၤ, အဃိန့ၣ် ယကလဲၤဟံးထီၣ်ဆိန့ၢ်ယဖိဖံစး ယကၢ်န့ၢ်ယဖိဖံစးဝံၤအဃိန့ၣ်, အဝဲ, ကွၢ်လၢပမ့ၢ်တိၢ်လီၤသိၣ်လီၤဒီးသီတဝီဘၣ်နီၤ, ပကဒိဒီးခါဆူညါတတီၤနီၤ, Okay, Okay ခိးကွၢ်ခါဆူညါ, Okay ကဲယမၤန့ၢ်ယဖိ, ကဲယမၤန့ၢ်ယဖိဖံစးဝံၤလၢနီၤ ယအီၣ်ဝဲလံထံၣ်အံၤ, ဖိဒါအီၣ်, ဖိမနၤအီၣ်, အီၣ်ဝဲဒၣ်အံၤ, ဖံစး, ကပာ်ဃာ်အူတစဲးဖိဒီး, pepperoni မၤဒၣ် pepperoni ဖံစး, အကိၣ်ဒံးဘၣ်ဒၣ်အီၣ်ယီယီ, အူသူၣ်ဘၣ်ဒၣ်အူသူၣ်. အတၢ်ကိၣ်ဒံး, အီၣ်ဝဲတကျၢၤသးဘၣ်. အကီယဖိဆံးအဝဲ, ယဖိဆံးအီၣ်ဖံစး, ဖိမနၤအီၣ်သ့ဘၣ်ဒၣ်, နဲနအီၣ်တၢ်ကၠိၣ်ဃ့ကၠိၣ်ဃ့ ကွၢ်လၢ Olivia အီၣ်ဝဲမး, အီၣ် Olivia အီၣ်, ဖိဒါ, ဖဲလီၤဖံစးမး, နက့ၤအီၣ်ဖံစးလၢဒၢးခါပူၤအီၤဘၣ်ဒၣ် က့ၤအီၣ်လၢန့ၣ်တဂ့ၤဒီး, ဘၣ်အၢနီၤဘၣ်ဒၣ်နီၤ က့ၤအီၣ်လၢ ဖိဆံးဒီးအီၣ် pizza တက့ၢ်က့ၢ်အယၤ, မ့ၢ်ဖိမုၣ်ဒိၣ်ဒီးအီၣ်ဝဲကၠိၣ်ဃ့ကၠိၣ်ဃ့လီၤ, အီၣ်ထံဖဲလဲၣ်အီၣ်, Thank you so much, Mocha, by the way. Thank you, thank you, thank you. လၢပဒၣ်ဆ့ၣ်နီၤလံ, ဆ့ၣ်နီၤလံ, ဆ့ၣ်နီၤလံ, ဆ့ၣ်နီၤ, I want, I'll go get the water. မ့ၢ်န့ၣ် Olivia water အိၣ်ဒီးပဒၣ် အီၣ်ဒီးန့ၣ် အီၣ် Olivia water န့ၣ်. I never liked bread. Okay, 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 okay. Which ဖိဆံးအီၣ်တက့ၢ်န့ၣ်လဲၤလံ. Don't say X-ray. Which one's the X? Which one is this one? I'm a weird person. ကဲဝဲအံၤ စိမတါအပှၤလီၢ်မးအံၤ မၤယံာ်ကၢအံၤ, ကဲဝဲအံၤ မူၤဂ့ၤသၣ်, ပနီၣ်ကျဲသၣ်, ပထီၣ်သၣ်လၢန့ၣ် အံသၣ်ဆၢလၢန့ၣ်, မူၤဂ့ၤသၣ်အံသၣ် ဆိကမိၣ်ဘျီဒီး နဘၣ်ထံယၤ, မၤဒီးမူၤဂ့ၤဃ့မ့ၢ်ဝဲဒၣ် မူၤဂ့ၤဃ့မူၤဂ့ၤသၣ်သုသိးဒီးအီၣ်မးပျး Okay ကွၢ်လၢတိၢ်မ့ၢ်ဝံၤလီၤဘျီ, ပတိၢ်မ့ၢ်ဝံၤ ပမ့ၢ်ဃါလီၤ လၢပမ့ၢ်ကအီၣ်ဒီးမး ပကဒုးနဲၣ်ဒီးတစဲးဖိနီၤ. Okay နီၤ ပှဲၤဆိနီၤ ခိးကွၢ်ဒီးခါဆူညါတတီၤနီၤ, bye. တိၢ်တဲဖးလီၤ. အစးထီၣ်တိၢ်ဝဲမူၤဂ့ၤသၣ်လံနီၤ, အစးထီၣ်တိၢ်မူၤဂ့ၤသၣ်လံ မူၤဂ့ၤသၣ်လံ, ကွၢ်မၤယါလဲၣ် မၤအီၣ်တဘၣ်ယါ. နတိၢ်မူၤဂ့ၤသၣ်လီၤ မၤတိၢ်မနုၤလီၤ. အပနုာ်အံသၣ်ဆၢ, ပနုာ်အံသၣ်ဆၢ, အံသၣ်ဆၢဝံၤလီၤ မနုၤ မ့ၢ်ဘဲအီ ဆိကမိၣ် ဃံမ့ၢ်မၤအီၣ် အီၣ်လီၤကဒုးဃံဧါနန့ၣ်, အီၣ်ကျၢၤထီၣ်ဃံယဲ, န့ၣ်ဒုး ပှၤညီလၢသွံတိၢ်တအိၣ်ဘၣ် အီၣ်ထီၣ်သွံတိၢ်ဧါ, အီၣ်ပှဲၤထီၣ်သွံအီၣ်တပှဲၤထီၣ်ထံယဲ, မီၢ် လူလီၤဝဲလံ တၢ်ထံတၢ်နိ တၢ်ခါန့ၣ်ယိၤဂီၢ်န့ၣ်န့ၣ်, ညၣ်အုၣ်တပၣ်လီၤဒၣ်ထံအိၣ်နိဧါ, ယိၤဂီၢ်န့ၣ်ဒၣ်န့ၣ်န့ၣ်, လၢနကစၢ်ဃီလံခါလီၤန့ၣ်, တဲကဝံၤလီၤနီၤ, တၢ်တခါအံၤ, တၢ်တတိၢ်ကဝံၤလီၤ, တၢ်တတိၢ်ကဲယိၤဂီၢ်ဘၣ်, ညၣ်အုၣ်တပၣ်ဘၣ်, တဒီအုၣ်တပၣ်ဘၣ်, ဆွဲၣ်အုၣ်တပၣ်ဘၣ်, ပှၤမ့ၢ်မၤဒီး ညၣ်အုၣ်ဒီအုၣ်ဆွဲၣ်အုၣ်ဒၣ်ပှၢ်အီၣ်ဝံၤ, မၤတပ့ၢ်ဘၣ်, အဃိန့ၣ်, ယၤန့ၣ်, ပှၤမ့ၢ်တိၢ်အစိၣ်မတၤန့ၣ် တၢ်ကျးန့ၣ်ပၣ်ဘၣ်, ပှၤမၤမုာ်သၣ်အံသၣ်ဆိကမိၣ် အံသၣ်ဆၢ, တၢ်ကျးနီၤ မ့မ့ၢ်လၢပှၤတိၢ်တၢ်န့ၣ် အကစၢ်ဂီၢ်ဒုး စိၣ်ပြးလီၤပနုၤဝဲ, နဘၣ်လံဧါ, မံဘီပၠးယါ, ပှၤတလၢအ့ၣ်သဲးသၣ်တန့ၢ်လၢၤဘၣ်, မံဘီပၠးယါအံၤ ကွၢ်ဃီၤနဆံးလီၤခံက့ဒီး လၢဟီကွၢ်ဃီၤမဲာ်ခိၣ်တဃံလံဒီး ဆံးဘၣ်, တဆံးဘၣ်, မၤလံကယၤန့ၣ်, ဆံးဒိၣ်လၢဘျီအီၣ်ပ့ၢ်ဘၣ်, နၢ်ချီဒီးခီနီဒံးအီၤ, အီၣ်ထံစိၣ်မတၤယၤလၢနီၤ, မၤလီၤထဲကူကံသၣ်ယၤအီၣ်ကယၤဘၣ်လဲၣ် ဖီမံၤလၢမုၢ်ဂီၤမးဝဲတအီၣ်နီတဂၤဒံး, အဃိန့ၣ်မး, အိၣ်ဆွံလီၤမ့ၤအိၣ်ဆွံဒီးယုၢ်လီၤမၤဘ့ၣ်ဘၣ်, ယသီၣ်ကကဲထီၣ်လၢအဝဲန့ၣ် ပနုာ်အါထီၣ်ကူယံသၣ်စဲးဖိ OK နီၤ, မ့ၢ်ဝံၤမးနီၤ, မ့ၢ်ဝံၤမး ကဒုးနဲၣ်ဒီးသုသးဝါလၢပမ့ၢ်အီၣ်မးနီၤ, နီၢ်မုၢ်နီၢ်ဝဲနီၤ. OK ပဘၣ်ပတုာ်ဆိခဲနီၤ. OK ပမ့ၢ်စးထီၣ်အီၣ်မး ပကဒုးနဲၣ်ဒီးသုခါဆူညါတပတီၢ်ဒီးနီၤ. OK. စးထီၣ်အီၣ်လံ, သုကိးလၢဆိကမိၣ်မၤအီၣ်ထံဆိကမိၣ်တၢ်လီၤ, နာ်က့သ့ၣ် ပကဲဘၣ်က့ၤအီၣ်ဂ့ၤဒီးတမံၤဒီး ပသူဂၤ တၢ်မ့ၢ်တအီၣ်ဘၣ်ဒီး အိၣ်ဆှံလီၤ. အီၣ်ထံဆိကမိၣ်တၢ်လီၤဒီး မ့ၤအိၣ်ဆှံ ကသူအိၣ်ဆှံ, အဃိန့ၣ် ဘၣ်အီၣ် တၢ်ခဲအံၤကဲဝဲ တၢ်ခဲအံၤကဲဝဲ ထီၣ်ခိၣ် ထီၣ်နၢ် ထီၣ်သူၣ် ထီၣ်ပှံၤ ထီၣ်ပျ့ၤ လ့ခါအီၤဒုး ပဲကသူထံဒီး ကၢ်စၢ်ဒီး အဝဲ ကစိယွဲၢ်ဒီး လ့ခါပကၠီၣ်ဒၣ်လၢမုၢ်ဂီၤ ကစိယွဲၢ်အကၠီၣ်ဒီး အဝဲ အလူကၠီၣ် လ့ခါဒုးလၢမုၢ်ဂီၤပမၤဆိကမိၣ်တၢ်မး ကဲပကအီၣ်ဒီးမ့ၤမး ကဲကဲ OK ကဲပစးထီၣ်အီၣ်လီၤနီၤ. ကဲ အီၣ်လံနီၤ. အီၣ်ဘၣ်တကိးမ့ၤဒီးပှၤ မ့ၢ်တကူဝံၣ်တဝံၣ် မ့ၢ်မၤအီၣ်ဆိကမိၣ်တၢ်ဝံၣ်တဝံၣ်သ့ၣ်ညါဘၣ်နီၤ. မ့ၢ်ဟဲဟးဘၣ်ဒီး မ့ၢ်ဒီးအီၣ်ဒီးပမၤဒုးအီၣ်သုသ့လၢ်မး. OK စးဝဲတမီလီၤန့ၣ်, စးဝဲတမီ, မ့ၢ်ဝံၣ်ယၤဝံၣ်ယၤယၤန့ၣ် တၢ်အီၣ်ဝံၣ်ယၤဝံၣ်ယၤန့ၣ် တမီန့ၣ် ကဒုလီၤ. His first reaction. Or oh, the crunch is so nice. နအီၣ်ဝံၤန့ၣ်. So he says it's yummy. It's good. တၢ်ခဲန့ၣ်အကဲဟဲန့ၣ်, အကဲတၢ်ခဲအံၤ ဟဲဘၣ်, အဟဲလီၤတၢ်ခဲလၢာ်ဝဲဒၣ် လၢခီဟဲဒံး, လၢခီ ကဟူအဖီဟဲအီၣ်မး. Wait, okay, this is a crucial moment in the game. That's what this feels like. I have to choose between Wooly and Amanda. What do I put? Wait, what do I type? What do I type? What do I type? Put yes? I can't put yes. It's asking for five letters. I can't even type Amanda. That's too many letters. I can only put Amand. Should I put Amand? ပကအီၣ်ဆိတၢ်စဲးဖိနီၤ လီၤနီၤ, အီၣ်တၢ်မ့ၢ်ဝံၤမးဒီး ပကမၤတၢ်ဒုးဒိးခံခံလီၤ, ပကအီၣ်တၢ်မ့ၢ်ဝံၤဒီး I tried. Type maybe? OK နီၤ ပကပာ်ကတုၤက့ၤ video ဖဲလီၤနီၤ ဒီပုၢ်ဒီဝဲၢ်နီၤ အဝဲပကအီၣ်တၢ်နီၤ, စံးဘျုးသုကိးဂၤနီၤ, အဝဲ သုမ့ၢ်ကွၢ်တၢ်မူန့ၣ် တၢ်နီၣ် like subscribe အီၤ တၢ်တဂ့ၤနီၤ, OK တၢ်ဘျုးလီၤနီၤ အိၣ်ဆူၣ်ချ့ ကစၢ်ယွၤဆိၣ်ဂ့ၤ ကိးဒံကိးဂၤနီၤ, OK bye bye.